ဟါလၢအဂ့ၤ ကိးဒံးနီၢ်ဂၤဒဲး, ဟါလၢအဂ့ၤ အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ. မ့မ့ၢ်ယၤဒုး အိၣ်ဆူၣ်အိၣ်ချ့ဧါ တသ့ၣ်ညါဘၣ်နီၤ, မဲာ်ချံခံဖျၢၣ်န့ၣ် ဂီၤညါနီၤ. အဃိန့ၣ် ဒီပုၢ်ဝဲၢ်ပလီၢ်သုသးနီၤ, အဝဲခဲခဲအံၤန့ၣ် ဘၣ်ဝဲဒၣ်လၢ တၢ်ဂၢၢ်ခါဒီး မူခိၣ်ကလံၤသီဂီၤဆီတလဲဝဲဒၣ်ဒ်နံၣ်အံၤန့ၣ်နီၤ, ပှၤဆိးက့ဝဲဒၣ်လၢ တၢ်ဘၣ်သမုာ်တၢ်ဆါအိၣ်ဝဲဒၣ်အါမး. ဒ်န့ၣ်အသိး ယထံၣ်ဝဲဒၣ်လၢ ပှၤမဲာ်ချံဆါမ့ၢ်နီၤ, အိၣ်စ့ၢ်ကီးဝဲဒၣ်တဘျုးဂၤလၢယသ့ၣ်ညါပှၤအကျါန့ၣ်နီၤ, အဝဲန့ၣ် ကဲထီၣ်သးဒ်လဲၣ် တသ့ၣ်ညါဘၣ်. ခီၣ်ထံးန့ၣ် ယဖိခွါမဲာ်ချံန့ၣ် ဆါမ့ၢ်နီၤ, ဒ်သိးအတၢ်ဂီၤဘျီဒ်န့ၣ် အမဲာ်ဘှံးခါန့ၣ်ထီၣ်ဘျီဒ်န့ၣ်, ဂီၤခီန့ၣ်ယၤ နအိးထီၣ်မဲာ်ချံတန့ၢ်နီတစဲးဘၣ်နီၤ, နအိးထီၣ်မဲာ်ချံတန့ၢ်ဘၣ်ဒ်န့ၣ် နကဘၣ်မၤလၢထံမၤစၢၤအိးထီၣ်ကယီကယီမ့ၢ်နီၤ. အဃိန့ၣ် ယဖိခွါတၢ်န့ၣ် တုၤလၢအသွံၣ်လီၤညါနီၤ, ယပျံၤညါ ယဆိကမိၣ်သးဘၣ်မနုၤလဲၣ်. အဃိန့ၣ် တနံၤညါအံၤန့ၣ် ယမၤတၢ်လၢဟံၣ်တလဲၤလၢတၢ်မၤဘၣ် ခီဖျိလၢ ယတအဲၣ်ဒိးလၢအဝဲန့ၣ် တၢ်ဆါဃၢ်ဝဲအံၤကကူးပှၤဂၤဘၣ်မ့ၢ်နီၤ. အဃိန့ၣ် တၢ်လၢပှၤမဲာ်ချံ တၢ်ဃၢ်တခါအံၤန့ၣ်နီၤ, အဝဲ highly contagious မ့ၢ်နီၤ, ဒ်သိးအဘၣ်ကူဘၣ်ဂာ်တၢ်န့ၣ် ချ့ဒိၣ်မးနီၤ. အဃိသတးန့ၣ် ယအဲၣ်ဒိး ဟ့ၣ်ပလီၢ်သုနီၤ လၢသုက ကတဲာ်ကတီၤဝဲဒၣ်သုတၢ်အိၣ်ဆူၣ်အိၣ်ချ့ဒီးတမ့ၢ်ထဲဝဲန့ၣ်ဘၣ်နီၤ. တနံၤညါအံၤန့ၣ် ယက update ဝဲဒၣ်သု အံၣ်စရ့လးဒီး Hamas တၢ်အိၣ်သးဒၣ်ဝဲ, ဒီးယကဒုးသ့ၣ်ညါစ့ၢ်ကီးဝဲဒၣ်သုတၢ်မၤသးလၢဟီၣ်ခိၣ်ဒီဘ့ၣ်လၢအရ့ဒိၣ်လီၤဆီကတၢၢ်ဒၣ်ဝဲ ခဲအံၤလၢတရူးကီၢ်ဒၣ်ဝဲန့ၣ်နီၤ, တၢ်ဆူးတၢ်ဆါဒၣ်ဝဲဟဲလီၤဝဲဒၣ်တကလုာ်နီၤ, လၢအပူၤကွံာ်အဝဲန့ၣ် တနွံခံနွံလံလၢတရူးကီၢ်န့ၣ်နီၤ, တၢ်ဆါတကလုာ်န့ၣ်နီၤ, အဝဲသ့ၣ်တဲဒၣ်လၢကဘၣ်မ့ၢ်ဒၣ် COVID-19 strain နီၤ, တၢ်လၢတၢ်ဆူးတၢ်ဆါအဃၢ်န့ၣ်ဧါနီၤ, တၢ်လၢအအိၣ်မူဒီး ပကတဲဒ်လဲၣ် ဆီတလဲအသးသ့အကျါန့ၣ်နီၤ, တၢ်ဆူးတၢ်ဆါအဃၢ်န့ၣ်ဧါ, ဆီတလဲအသးသ့အါကတၢၢ်လီၤ. ဘျီဒ်န့ၣ် တဲဒၣ် တၢ်လၢ bacteria မ့ၢ်ဂ့ၤနီၤ, တၢ်ဃၢ်သ့န့ၣ်နီၤ, တၢ်ဃၢ်မှံလၢနတထံၣ်လၢနမဲာ်ချံဘၣ်န့ၣ် တၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်တိၢ်န့ၢ်ဒၣ်အ memory ဂ့ၤဒိၣ်မး, တိၢ်န့ၢ်တၢ်မနုၤလဲၣ်နီၤ, စံးတၢ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ, တၢ်ဆူးတၢ်ဆါအဃၢ်သ့ၣ်တဖၣ်န့ၣ် ပျိာ်လဲအသးသ့ဒီး အသဟီၣ်သ့ၣ်တဖၣ်ဆူၣ်ထီၣ်ဝဲဒၣ်. အဃိန့ၣ်နီၤ ခဲအံၤန့ၣ် ယအဲၣ်ဒိးတဲပျးသုတစဲး ဘၣ်ဃးဝဲဒၣ်လၢတရူးကီၢ် တၢ်ဆူးတၢ်ဆါဝဲအံၤနီၤ, လၢအဘၣ်ဃးဝဲဒၣ်လၢ တၢ် respiratory illness နီၤ, တၢ်လၢ respiratory န့ၣ် ဘၣ်ထွဲဝဲဒၣ်ဒီးတၢ်သးထီၣ်သးလီၤအကျိၤမ့ၢ်နီၤ, ပကတဲပာ်မးလၢ ပသိၣ်ဒီးတၢ်သးထီၣ်သးလီၤအကျိၤ, တၢ်ဆါဃၢ်တကလုာ်ဝဲန့ၣ် အဝဲနုာ်လီၤဝဲဒၣ်လၢပသိၣ်ပူၤသ့, အဃိန့ၣ် ပမ့ၢ်ကွၢ်န့ၣ် အက့ၢ်အဂီၤန့ၣ် တလီၤဆီပသ့ၣ်ဒီး အဝဲန့ၣ် COVID-19 ဘၣ်, ဘၣ်ဆၣ်ဒီးတရူးတဝဲန့ၣ် တထုးထီၣ်ရၤလီၤဝဲဒၣ်တၢ်ကစီၣ်လၢ COVID-19 ဒ်ဘၣ်မ့ၢ်ဂ့ၤဘၣ်နီၤ. ပမ့ၢ်ကွၢ်ဝဲဒၣ်န့ၣ်နီၤ, ဖဲအံၤန့ၣ် တဲဝဲဒၣ်လၢ တၢ်ဆါဃၢ်တခါအံၤန့ၣ် ဘၣ်ထွဲလိာ်သးဒီး flu နီၤ, တၢ်ဘၣ်သမုာ်တၢ်ဆါတဝဲ ဒီးကိးဝဲဒၣ်လၢ RSV နီၤ, respiratory syncytial virus ဒၣ်ဝဲနီၤ, ဒီးတၢ်ဆါဃၢ်အဂၤသ့ၣ်တဖၣ်န့ၣ်နီၤ တလၢ်လီၤသးလၢတရူးကီၢ်တဝဲန့ၣ်လီၤနီၤ. ဒီးအါတက့ၢ်န့ၣ် ဘၣ်ဝဲဒၣ်ဖိသၣ်သ့ၣ်တဖၣ်နီၤ. အဃိန့ၣ် တရူးကီၢ်တဝဲန့ၣ်နီၤ အဝဲသ့ၣ်တဖၣ် မၤဝဲဒၣ် COVID-19 lockdown န့ၣ်နီၤ ဖးယံာ်ညါနီၤ. တၢ်လၢတရူးကီၢ်န့ၣ် အ population န့ၣ် အါကတၢၢ်ခံဘ့ၣ်တဘ့ၣ်လၢဟီၣ်ခိၣ်ချၢနီၤ, ကီၤလၤသူကီၢ်ဝံၤလီၢ်ခံ ဘၣ်ယၤ ကီၤလၤသူကီၢ်မ့ၢ်ဘၣ်, တရူးကီၢ်န့ၣ် အါကတၢၢ်နာ်က့ တယံာ်ဘၣ် စှၤနံၣ်လီၤန့ၣ် ကီၤလၤသူကီၢ်န့ၣ် ကအိၣ်ဝဲဒၣ်လၢအါကတၢၢ်လီၤ. အဃိန့ၣ် တရူးကီၢ်လၢအမ့ၢ်ဒၣ် ထံကီၢ်ဖးဒိၣ်တဘ့ၣ်လၢအအိၣ်ဝဲဒၣ်လၢ population အါကတၢၢ်တဝဲန့ၣ်နီၤ, ဖဲလၢ COVID-19 တၢ်ဆါလီၤန့ၣ် အဝဲသ့ၣ်မၤဝဲဒၣ် zero နီၤ, zero lockdown တဝဲနီၤ, ဒီး test ဝဲဒၣ်ပှၤကိးဂၤဒဲးတဝဲ zero lockdown စံးတၢ်န့ၣ်နီၤ, ပှၤဟးထီၣ်က့ၤလီၤသ့ၣ်တဖၣ်န့ၣ် တန့ၢ်ဘၣ်တၢ်မၤဝဲဒၣ်ဃံးဒိၣ်မးနီၤ, ဒီး ပလံးသ့ၣ်တဖၣ်တဝဲန့ၣ်နီၤ ဟံးမူဟံးဒါဒီးခိးဒီးကွၢ်ဝဲဒၣ်ဃံးဒိၣ်မး. ဒ်န့ၣ်အသိးတရူးကီၢ်န့ၣ်နီၤ အဝဲသ့ၣ်တၢ်ကစီၣ်သ့ၣ်တဖၣ်န့ၣ် တပျဲဟးထီၣ်ဝဲဘၣ်. ဒ်သိး COVID-19 လီၤန့ၣ်နီၤ COVID-19 တၢ်ဆါဃၢ်ဝဲန့ၣ် အခီၣ်ထံးန့ၣ် ဟဲထီၣ်ဝဲဒၣ်လၢ Wuhan နီၤ, Wuhan လၢတရူးကီၢ်တဝဲနီၤ, ဟဲထီၣ်ဝဲဒၣ်လၢတရူးကီၢ်ဒီးလၢခံတလါလီၤသးလၢဟီၣ်ခိၣ်ဒီဘ့ၣ်ဒီးခဲအံၤစ့ၢ်ကီးန့ၣ်နီၤ ဖိဒံဖိသၣ်သ့ၣ်တဖၣ်ဘၣ်ဝဲဒၣ် တၢ်ဆါဃၢ်ဝဲအံၤအါဒိၣ်မးန့ၣ်လီၤနီၤ. ဒီး တၢ်စံးဝဲဒၣ်လၢ စးထီၣ်ဝဲဒၣ်လၢလါမ့ၤအပူၤတဝဲန့ၣ်နီၤ, တရူးတဝဲန့ၣ် အဝဲသ့ၣ်ထံၣ်ဘၣ်ဝဲဒၣ်လၢဖိသၣ်တဝဲ ဆိးက့ဝဲဒၣ်လၢ pneumonia နီၤ, ဘၣ်ဃးဝဲဒၣ်လၢပသိၣ်တၢ်ဆါတဝဲနီၤ, bacteria ဝဲအံၤန့ၣ်နီၤ, ဒုးအိၣ်ထီၣ်ဝဲဒၣ် infection မ့ၢ်နီၤ, အဝဲန့ၣ်နုာ်လီၤဝဲဒၣ်လၢပသိၣ်ဒ်န့ၣ် ကဲထီၣ်ဝဲဒၣ်, ဒီးစးထီၣ်ဝဲဒၣ်လၢ COVID-19 crisis ဝံၤအလီၢ်ခံန့ၣ် တရူးဒဝဲက့ၤအိးထီၣ်က့ၤဝဲဒၣ်ထံကီၢ်န့ၣ် လၢ 2023 လါ January အပူၤလီၤ. စံးတၢ်န့ၣ် အဝဲသ့ၣ်မၤဝဲဒၣ် lockdown ဒဝဲဃံဃံညါ ဒီးက့ၤအိးထီၣ်က့ၤဝဲဒၣ်န့ၣ် အိၣ်ဝဲဒၣ်တနံၣ်ဒံးလီၤ. ဘၣ်ဆၣ်ဒီးလၢတၢ်တနံၣ်ဝဲအံၤ တချုးထီၣ်ဘးဒံးဘၣ်န့ၣ် တၢ်ဆူးတၢ်ဆါဃၢ်လၢ အမ့ၢ်ဝဲဒၣ်ပသိၣ်တၢ်ဆါဃၢ်တကလုာ်ဝဲအံၤလၢအလီၤဂာ်စ့ၢ်ကီးဝဲဒၣ် COVID-19 န့ၣ် လီၤသလၣ်လီၤဝဲဒၣ်အသးန့ၣ်လီၤ. ဒီးတရူးထံကီၢ်တဝဲန့ၣ် တပာ်ဖျါထီၣ်ဝဲဒၣ် ပှၤလၢအဆိက့ဆါ ပှၤဖိသၣ်လၢအဒိးန့ၢ်ဘၣ်သ့ၣ်တဖၣ် နီၣ်ဂံၢ်နီၣ်ဒွးဆံးအါလဲၣ်, ဘၣ်ဆၣ်ဒီးလၢ Beijing တဝဲန့ၣ် တၢ်ဆါဟံၣ်သ့ၣ်တဖၣ်န့ၣ်နီၤ အဝဲန့ၣ် ပှၤဆိက့ဆါဘီတဝဲ လၢဖိသၣ်တဝဲန့ၣ် ထီၣ်ဝဲဒၣ်တၢ်ဆါဟံၣ်အိၣ်ဝဲဒၣ်အါမးန့ၣ်လီၤ. အဃိန့ၣ် ဒီပုၢ်ဝဲၢ်နီၤ တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး မ့ၢ်တၢ်လီၤပျံၤဒိၣ်နီၢ်မးနီၤ. ပလဲၤခီဖျိဘၣ်ဒီးပထံၣ်ဘၣ်ဝဲဒၣ်လၢ COVID-19 လံမ့ၢ်ဧါနီၤ. COVID-19 ဝဲအံၤန့ၣ် လီၤပျံၤဝဲဒၣ်ဆံးဒိၣ်လဲၣ်, တုၤဒၣ်လဲာ်လၢဘၣ်ဒိဝဲဒၣ်ဟီၣ်ခိၣ်ဒီဘ့ၣ်တၢ်လဲၤထီၣ်က့ၤလီၤ မုၢ်ကျိၤဝဲၤကွာ်ဒီး ပတၢ်အိၣ်မူအိၣ်ဂဲၤလၢတနံၤဘၣ်တနံၤဒၣ်ဝဲန့ၣ် ဘၣ်ဒိဘၣ်ထံးဝဲဒၣ် ထဲန့ၣ်အပတီၢ်ညါနီၤ. အဃိန့ၣ်နီၤ ပအိၣ်မူဝဲဒၣ်လၢမုၢ်နံၤခံကတၢၢ်မ့ၢ်ဧါနီၤ လၢတၢ်ဆါဒၣ်ဝဲန့ၣ်ကလီၤဝဲဒၣ် ဒီးတၢ်သံတသရိာ်ကအိးထီၣ်ဝဲဒၣ် ပှၤကသံဝဲဒၣ်ဂီၤမုၢ်ဂီၤပၤနီၤ. ဘၣ်ဆၣ်ဒီးပပျံၤတၢ်လီၤဒိၣ်ဘၣ်, ဘၣ်မနုၤဃိလဲၣ် တၢ်ဝဲအံၤန့ၣ် ကမၤသးလၢဟီၣ်ခိၣ်ဒီဘ့ၣ်လီၤနီၤ. ဒီးပမ့ၢ်ပျံၤဒၣ်လဲာ်န့ၣ် တမ့ၢ်ဝဲဒၣ်လၢ အကလီၤဆီန့ၢ်ပှၤတၢ်နီတမံၤဘၣ်. တၢ်လၢအရ့ဒိၣ်န့ၣ်နီၤ ပကဘၣ်သ့ၣ်ညါဝဲဒၣ်တၢ်မၤသး ဒီးပကဘၣ်အဝဲန့ၣ် ပာ်သးကျၢၤမူဆူလၢပတၢ်စူၢ်တၢ်နာ်ပူၤနီၤ. ကဲခဲအံၤန့ၣ်နီၤ ယကလဲၤဝဲဒၣ်ဆူညါတခါန့ၣ် တၢ်ကဲထီၣ်ကဒီးဝဲဒၣ်လၢ Vermont ဒၣ်ဝဲနီၤ, ပှၤတဂၤန့ၣ်နီၤ အဆဲးဝဲဒၣ်ပှၤ Palestine သးစၢ်သၢဂၤ ခးဝဲဒၣ်လၢကျိ ဆဲးဝဲဒၣ်တမ့ၢ်ဘၣ်, ခးဝဲဒၣ်လၢကျိနီၤ. အဃိန့ၣ် တၢ်သးဟ့သ့ၣ်တဖၣ်နီၤ တၢ်လၢတၢ်သူၣ်ဟ့သးဟ့န့ၣ်နီၤ တမ့ၢ်ဝဲဒၣ်တၢ်လၢအဂ့ၤဘၣ်နီၤ. အဃိန့ၣ်နီၤ ပှၤသၢဂၤအံၤန့ၣ်မ့ၢ်ဒၣ် Palestine သးစၢ်ဒၣ်ဝဲ ဒီးခံဂၤန့ၣ်မ့ၢ်ဒၣ် citizen ဒီးအဝဲတဂၤန့ၣ်မ့ၢ်ဒၣ်ကၠိဖိလၢ legal လီၤမ့ၢ်နီၤ လၢဟဲဖံးလိမၤဒိဝဲဒၣ်တၢ်လၢကီၢ်အမဲရကၤပူၤဒၣ်ဝဲ, ဒီး ပှၤလၢအသးနံၣ် 48 နံၣ်ဒၣ်ဝဲန့ၣ်နီၤ အမံၤမ့ၢ်ဒၣ် Elton ဒၣ်ဝဲ ဒီးပှၤတဂၤဝဲအံၤန့ၣ်နီၤ အခးဝဲဒၣ်ပှၤသၢဂၤန့ၣ်လၢကျိနီၤ. ဒီးတၢ်ကဲထီၣ်သးန့ၣ်နီၤ မ့ၢ်လၢတၢ်သူၣ်ဟ့သးဟ့အဃိဧါ ဒ်လဲၣ်အဒ်န့ၣ် ပလံးဒၣ်ဝဲန့ၣ် investigate ဝဲဒၣ်ဒ်အံၤ, ဒီးတၢ်ကဲထီၣ်သးန့ၣ်နီၤ တဲဝဲဒၣ်လၢအဝဲန့ၣ် ကဲထီၣ်ဒၣ်လၢ Sunday နီၤ မုၢ်အိၣ်ဘှံးအနံၤဒၣ်ဝဲနီၤ လၢ college ကၠိဖိသၢဂၤလၢအမ့ၢ်ဒၣ် Palestinian အဖိဒၣ်ဝဲ လၢ Burlington Vermont ဖဲန့ၣ်လၢ Saturday တၢ်ခံးဒၣ်ဝဲနီၤ Saturday တၢ်ခံးဒၣ်ဝဲန့ၣ် ပှၤတဂၤအံၤန့ၣ်နီၤ ခးဝဲဒၣ်ပှၤသၢဂၤအံၤလၢကျိ ဒီးတဲဝဲဒၣ်လၢ ဖဲန့ၣ်ဝံၤလီၢ်ခံန့ၣ်နီၤ ပလံးဒၣ်ဝဲန့ၣ်နီၤ လူၤဃုဝဲဒၣ်ပှၤခးတၢ်ဒၣ်ဝဲလၢတၢ်လီၢ်ဖဲန့ၣ်ဝးဝးဒၣ်ဝဲ ဒီးတုၤလၢအသ့ၣ်ညါထွဲဝဲဒၣ်လၢ ပှၤတဂၤအံၤန့ၣ်နီၤ ပှၤတဂၤအံၤလၢအမံၤမ့ၢ်ဒၣ် Elton ဒၣ်ဝဲန့ၣ်နီၤ ခးဝဲဒၣ်ပှၤ Palestine ဖိသၢဂၤအံၤလၢကျိန့ၣ်နီၤ ပလံးဖီၣ်ဝဲဒၣ်အီၤ ဒီးပလံးနုာ်လီၤဃုကွၢ်ဝဲဒၣ်ဟံၣ်ဃီနီၤ search ဝဲဒၣ်ဟံၣ်ဃီဒၣ်ဝဲန့ၣ်လီၤ. ဒီးပှၤသၢဂၤအံၤအကျါန့ၣ် အခံဂၤဒၣ်ဝဲန့ၣ် တဲဝဲဒၣ်လၢ ဘၣ်ဒိဘၣ်ထံးဒၣ်တစဲးတမှဲးဖိလီၤနီၤ. မ့မ့ၢ်ဝဲဒၣ်လၢအဝဲတဂၤန့ၣ် ဘၣ်ဒိဝဲဒၣ်ဖးနးညါနီၤ ဖဲလဲၣ်တဂၤအီၤဒ် လီၤဂာ်လၢအဝဲန့ၣ် အအိၣ်ဝဲဒၣ်အကၤဆ့ကၤအဂီၤသူတဂၤနီၤ ဘၣ်ဒိဝဲဒၣ်ဖးနးညါ. ဒီးပှၤသၢဂၤန့ၣ် တဲဒၣ်လၢတၢ်တဟါန့ၣ်နီၤ Thanksgiving weekends မ့ၢ်ဧါနီၤ လဲၤဟးဝဲဒၣ်လၢအဘူးတံၢ်ဆွေမျိုးအဟံၣ်ဒၣ်ဝဲ ဒီးမ့ၢ်ဝဲဒၣ်လၢအဘူးတံၢ်ဆွေမျိုးအဟံၣ်မဲာ်ညါလီၤနီၤ ဘၣ်လၢတၢ်ခံးအဝဲသ့ၣ်ဟဲက့ၤလၢကျဲမဲာ်ညါဒၣ်ဝဲန့ၣ် ပှၤတဂၤလၢအကဲဒၣ်ဒ်သိးကလီၤဝါဒၣ်ဝဲဒ်န့ၣ် ဟဲဃီၤလၢအဝဲသ့ၣ်မဲာ်ညါဒီးတတဲတၢ်နီတမံၤဘၣ်. မ့မ့ၢ်တခီန့ၣ်နီၤ ခးဝဲဒၣ်အဝဲသ့ၣ်လၢကျိဒၣ်ဝဲဝံၤဒီးဂဲၤထၢၣ်ဃ့ၢ်ဝဲဒၣ်နီၤ. အဃိန့ၣ် ပှၤတဂၤအံၤန့ၣ် ပလံးဖီၣ်န့ၢ်ဝဲဒၣ်လံ ဒီးအိၣ်ဝဲဒၣ်လၢတၢ်ဒုးဃာ်လီၤဒီး ပလံးဒၣ်ဝဲန့ၣ် က investigate ဝဲဒၣ်နီၤ တၢ်မူတၢ်ရၢဝဲအံၤနီၤ. ဘၣ်ဆၣ်ဒီးတၢ်တမံၤလၢပလံးသ့ၣ်ညါဝဲအံၤန့ၣ်နီၤ ပှၤတဂၤအံၤန့ၣ် ဖျဲလီၤပာ်ဝဲဒၣ်နီၤ တၢ်လၢအကမၤဝဲအံၤနီၤ. အဃိန့ၣ် တၢ်သးဟ့အါထီၣ်ဝဲဒၣ်အါမးနီၤ လၢဟီၣ်ခိၣ်ချၢအံၤ ဝံသးစူၤနီၤ ယမဲာ်ချံစါတကးဒံးဘၣ် ယကိာ်ယူၤဘိနာ်က့အထါမ့ၢ်နီၤ. အဃိန့ၣ် မ့ၢ်တဲအကလုာ်ဒိၣ်အီၤန့ၣ် လီၤဂာ်လၢ ကိာ်ယူၤဆါဒိၣ်ထီၣ်စဲး. Okay နီၤ အဃိန့ၣ် ယဆိကမိၣ်ကစၢ်ယွၤဒီးတဘၣ်သးဝဲဒၣ်ဘၣ်. ဘၣ်မနုၤဃိလဲၣ် တၢ်မၤကၣ်န့ၣ် တအိၣ်လၢပစုပူၤဘၣ် ဒီး Palestine နီၤ Palestine ဒၣ်ဝဲလၢအမ့ၢ်ဒၣ်ထံဖိကီၢ်ဖိဒၣ်ဝဲန့ၣ်နီၤ တမ့ၢ်ဝဲဒၣ် တၢ်လၢဘၣ်ဃးအီၤဘၣ်နီၤ. ဘၣ်ဃးဒုးဘၣ်ဃးမ့ၢ်နီၤ နာ်က့သ့ၣ် ပမ့ၢ်မၤသံမၤဝီလိာ်သးဒ်ကဒဲကဒဲအီၤဒ်န့ၣ် ဆိကမိၣ်ဒံးပှၤအိၣ်မူတသ့နီတဂၤဘၣ်နီၤ. အဃိန့ၣ် တၢ်စံၣ်ညီၣ်န့ၣ် တအိၣ်လၢပှၤနီတဂၤစုပူၤဘၣ်, ဒီးပှၤသၢဂၤအံၤန့ၣ်မ့ၢ်ဒၣ်ပှၤသးစၢ်နီၤ. အဃိန့ၣ် တသံနီတဂၤဘၣ်, တသံနီတဂၤဘၣ်, ဘၣ်ဆၣ်ဒီးတဂၤကျါန့ၣ် ဘၣ်ဒိဝဲဒၣ်နးနီၤ. အဝဲန့ၣ်မ့ၢ်ဝဲဒၣ်တခါ, ဒိးဆူညါတခါန့ၣ်နီၤ တၢ်စံးဝဲဒၣ်လၢအဝဲန့ၣ် အံၣ်စရ့လးအသုးဒၣ်ဝဲန့ၣ် ထံၣ်န့ၢ်ဝဲဒၣ် စ့ shekel နီၤ. Shekel န့ၣ် အကဲဝဲဒၣ် အံၣ်စရ့လးအစ့မ့ၢ်ဧါနီၤ, အံၣ်စရ့လးအ currency မ့ၢ်နီၤ. ထံၣ်န့ၢ်ဝဲဒၣ်စ့ဝဲန့ၣ်ဒီဒူၣ်နီၤ, လၢအဝဲန့ၣ် Gaza ဒၣ်ဝဲဖဲန့ၣ်နီၤ. နမ့ၢ်ကွၢ်ဝဲဒၣ်လၢစ့ dollar န့ၣ် ကအိၣ်ဝဲဒၣ်လၢတကကွဲၢ်ဘျဲၣ်ဒၣ်ဝဲနီၤ, တကကွဲၢ်ဘျဲၣ်ဒၣ်ဝဲဒီး IDF နီၤ လၢအမ့ၢ်ဝဲဒၣ်အံၣ်စရ့လးအသုးဒၣ်ဝဲန့ၣ်နီၤ မၤန့ၢ်ဝဲဒၣ်စ့ဝဲန့ၣ်လၢ Hamas အဝဲၤလီၢ်ခိၣ်သ့ၣ်တၢ်လီၢ်တတီၤဒၣ်ဝဲနီၤ. ဒီးစ့ဝဲအံၤန့ၣ်နီၤ ပဒိၣ်ကသံဝဲဒၣ်န့ၣ်လီၤနီၤ. အဃိန့ၣ် နကထံၣ်ဘၣ်ဝဲဒၣ် Hamas သ့ၣ်တဖၣ်အံၤန့ၣ်နီၤ ဒိးန့ၢ်ဘၣ်ဝဲဒၣ်တၢ်မၤစၢၤအါမးလၢ UN သ့ၣ်မတၤသ့ၣ် ဘၣ်ဆၣ်ဒီးတသူဝဲဒၣ်လၢထံဖိကီၢ်ဖိလၢ Gaza အဂီၢ်ဘၣ်. မ့မ့ၢ်တခီန့ၣ်နီၤ စ့သ့ၣ်တဖၣ်အံၤန့ၣ်နီၤ Hamas ခိၣ်နၢ်သ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်ဟံၣ်ဒိၣ်ကျိၤသွါလၢထံဂုၤကီၢ်ဂၤတကးဒံးဘၣ်န့ၣ်နီၤ သူဝဲဒၣ်လၢတၢ်ပှ့ၤကျိချံပှာ်သးလၢတၢ်ကမၤတၢထီၣ်တၢလီၤမၤသံမၤဝီဝဲဒၣ်တၢ်န့ၣ်လီၤ. အဃိန့ၣ် စ့သ့ၣ်တဖၣ်အံၤန့ၣ်နီၤ အံၣ်စရ့လးသုးဒၣ်ဝဲန့ၣ် ကသံကွံာ်ဝဲဒၣ်နီၤ. အဃိန့ၣ် အါစုအါဘျီနီၤ တၢ်လၢပတီထီၣ်ပှၤလၢခိၣ်နၢ်န့ၣ် ပဘၣ်ကွၢ်က့ၤနီၤ ခိၣ်နၢ်အိၣ်ဝဲဒၣ် ဒ်သိး Hamas ဒ်သ့ၣ်တဖၣ်န့ၣ်နီၤ ကပာ်ဖျါထီၣ်အသးလၢအမ့ၢ်ပှၤဒုးတၢ်လၢအထံကီၢ်အဂီၢ်မ့ၢ်ဧါ, ဘၣ်ဆၣ်ဒီးတၢ်လၢအမၤသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်အၢတၢ်သီလၢမတၤ ပှၤတကြၢးမၤဝဲဒၣ်ဘၣ်နီၤ, တၢ်မၤတရီတပါ တၢ်မၤသံမၤဝီ တၢ်ဒီးတဲာ်ပှၤကညီတၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဒဲးဘးဒိၣ်ကတၢၢ်နီၤ. ဒီး Hamas သ့ၣ်တဖၣ်အံၤန့ၣ်နီၤ ယနာ်ဝဲဒၣ်လၢကစၢ်ယွၤဒီးကစံၣ်ညီၣ်အဝဲသ့ၣ် ဘၣ်မနုၤဃိလဲၣ် တၢ်လၢအမၤဝဲန့ၣ်နီၤ တမ့ၢ်ထဲလီၤလၢအထီဒါဝဲဒၣ်ယွၤအပှၤဃုထၢဘၣ်တကးဒံးဘၣ်, မ့ၢ်ဝဲဒၣ်အထီဒါဒၣ် humanity နီၤ, တၢ်လၢနမၤသံမၤဝီမၤတရီတပါပိာ်မုၣ်ဖိသၣ်ဒီးက့ၤဖီၣ်ပှၤလၢအတၢ်ကမၣ်တအိၣ်န့ၣ်နီၤ မ့ၢ်ဝဲဒၣ်တၢ်မၤတရီတပါဝဲဒၣ် humanity န့ၣ်လီၤနီၤ. ပှၤတဂၤမးန့ၣ် တကြၢးတူၢ်လိာ်ဝဲဒၣ်ဘၣ်, ဘၣ်ဆၣ်ဒီး မ့ၢ်တၢ်လီၤသးဘၣ်ဒိဒိၣ်မး မုၢ်မဆါတနံၤညါအံၤန့ၣ်နီၤ တၢ်အဲၣ်ထူအဲၣ်ယွၤတအိၣ်ဘၣ်ဒီးပှၤတသ့ၣ်ညါလၢ လံာ်စီဆှံအတၢ်ကွဲးသ့ၣ်တဖၣ်အိၣ်ဝဲဒၣ်အါမးလၢဟီၣ်ခိၣ်ချၢဝဲအံၤဒီး အဝဲသ့ၣ်တဖၣ်န့ၣ်နီၤ ဆီၣ်ထွဲဝဲဒၣ်နီၤ Hamas လၢအမၤတၢ်အၢတၢ်သီဒ်သ့ၣ်တဖၣ် မ့ၢ်တၢ်လီၤသးဘၣ်ဒိဒိၣ်မးန့ၣ်လီၤ. ဒီးယကစးပာ်ဖျါထီၣ်ဆူညါတခါလၢအဘၣ်ဃးဝဲဒၣ်တၢ်ပျၢ်လီၤဝဲဒၣ်အဝဲန့ၣ် ပှၤလၢအအိၣ်လၢတၢ်ဒၢဃာ်တဝဲနီၤ, ဒီး truce နီၤ လၢအမ့ၢ်ဒၣ်တၢ်ပတုာ်တၢ်ခးန့ၣ် လၢခီၣ်ထံးတဝဲန့ၣ်နီၤ တဲဒၣ်လၢကမ့ၢ်ဒၣ် 4 သီမ့ၢ်ဧါနီၤ, ဘၣ်ဆၣ်ဒီးခဲခဲအံၤန့ၣ် ခဲခဲအံၤန့ၣ် Qatar နီၤ Qatar ထံကီၢ် မီၤသီလၢအကတိၤသကိးတၢ်လၢတၢ်ဘၢၣ်စၢၤလၢ Hamas တဝဲန့ၣ် တဲဒၣ်လၢ Hamas တဝဲန့ၣ်နီၤ ကတူၢ်လိာ်အါထီၣ်ဝဲဒၣ် truce ဆူမဲာ်ညါ 2 သီနီၤ, အဃိသတးန့ၣ် ကမၤအါထီၣ်ဝဲဒၣ်တၢ်ပတုာ်တၢ်ခး 2 သီတဝဲ, တၢ်ပတုာ်တၢ်ခးစံးတၢ်န့ၣ် တမ့ၢ်ဒၣ် ceasefire တမ့ၢ်ဒၣ်တၢ်ပာ်လီၤစုကဝဲၤ တၢ်စဲမံစဲသးဘၣ်, တၢ်ခဲအံၤမ့ၢ်ဒၣ်လီၤလၢတကၠိတလီၢ်ဖိလီၤနီၤ. အဃိသတးန့ၣ် တၢ်ကပတုာ်တၢ်ခးန့ၣ် ကမၤအါထီၣ်ဝဲဒၣ် 2 သီဖဲန့ၣ်န့ၣ် အံၣ်စရ့လးတဝဲန့ၣ်နီၤ ကပျၢ်လီၤအါထီၣ်ဝဲဒၣ် ပှၤ ပလ့စတၢ်ဖိ လၢအအိၣ်ဝဲဒၣ်လၢအံၣ်စရ့လး ကီၢ်ပူၤလၢတၢ်ဒၢဃာ်နီၤ လၢဃိာ်ပူၤနီၤ, ဒီး Hamas စ့ၢ်ကီးန့ၣ် ဘၣ်သ့ၣ်ကပျၢ်လီၤအါထီၣ်စ့ၢ်ကီးဒၣ်ပှၤလၢအဖီၣ်ဃာ်နီၤ, စံးတၢ်န့ၣ် ဆံညါ 11 ဂၤနီၤ ကပျၢ်လီၤအါထီၣ်ဝဲဒၣ်နီၤ. ဒီးဒီပုၢ်ဝဲၢ် ခီဖျိလၢတၢ်လဲလိာ်ဝဲဒၣ်ပှၤဃိာ်ဖိဒ်န့ၣ်နီၤ တဘၣ်ဆိကမိၣ်ဝဲဒၣ်လၢအမ့ၢ်ဒၣ်တၢ်လၢအ fair တ fair နီတစဲးဘၣ် ဒ်တဲတ့ၢ်အသိးဒီးတနံၤညါတၢ်ပိာ်မုၣ်တဂၤအံၤတဲဝဲဒီးပကနၣ် Exchange. It's a hostage exchange. Hostage နီၤ, hostage exchange နီၤ, တၢ် exchange န့ၣ် ပဆီတလဲမ့ၢ်ဧါ, ဆီတလဲပှၤဃိာ်ဖိနီၤ, ပှၤဃိာ်ဖိပှၤလၢအဘၣ်တၢ်ဒုးဃာ်နီၤ. Really? Okay, let's take a look at the innocent hostages being released on both sides of this exchange. အဃိသတးန့ၣ် မ့မ့ၢ်လၢအံၣ်စရ့လးတပၤန့ၣ်နီၤ, ပှၤလၢအဘၣ်တၢ်ဖီၣ်ဃာ်အီၤလၢ Hamas သ့ၣ်တဖၣ်န့ၣ် တမ့ၢ်ပှၤလၢအမၤကမၣ်တၢ်နီတမံၤဘၣ်နီၤ, မ့ၢ်ဒၣ်ဖိဒံဖိသၣ်သ့ၣ်တဖၣ်, ပိာ်မုၣ်ပိာ်မၢၤသ့ၣ်တဖၣ်ဒီး ပှၤလၢနီၤ အတစ့ဝံၤစၢ်ဒၣ်လဲာ် ထံရူၢ်ကီၢ်သဲးသ့ၣ်တဖၣ်နီၤ, ဒီးပှၤလၢအံၣ်စရ့လးပျၢ်လီၤဝဲဒၣ်သ့ၣ်တဖၣ်လၢ အကဲ Palestine နီၤ, ပလ့စတၢ်ဖိလၢ အအိၣ်ဝဲဒၣ်လၢအံၣ်စရ့လးအဃိာ်ပူၤ ပှၤရှဲန့ၣ်မ့ၢ်ဒၣ် criminal နီၤ, မ့ၢ်ဝဲဒၣ်ပှၤမၤကမၣ်ကွီၢ်မ့ၢ် မ့ၢ်အိၣ်လၢအမဲရကၤဒ်နီၤ, အိၣ်လၢဃိာ်ပူၤလၢအနံၣ်လၢအနံၣ်သ့ၣ်တဖၣ်လီၤနီၤ. Shall we? This is Shorouk Dwayat, who ဒီးတၢ်ပိာ်မုၣ်ဝဲအံၤန့ၣ် အမံၤမ့ၢ်ဝဲဒၣ်လၢ Cheryl Dwyer posted on social media that she wanted to die a martyr. ဒီးအဝဲ Cheryl Dwyer န့ၣ်နီၤ အဝဲကွဲးလီၤဝဲဒၣ်လၢ social media လၢအဲၣ်ဒိးသံဝဲဒၣ်ဒ်သိးပှၤဒူပှၤဃိၤတဂၤ, ဒီးဒီပုၢ်ဝဲၢ်နီၤ ပှၤ Muslim မ့ၢ်တဲလၢအဲၣ်ဒိးသံလၢ ဒ်သိးပှၤဒူပှၤဃိၤတဂၤန့ၣ် နဘၣ်ပျံၤတၢ်ဖးဒိၣ်ညါ. Why? Because မၤဝဲဒၣ်ဒ်လဲၣ်, အဝဲသ့ၣ်ကထီထီၣ်မ့ၣ်ပိၢ်လၢအလိၤဒီတဂၤ ကလဲၤနုာ်လၢပှၤကမျၢၢ်လၢတၢ်ဒဲးဘးတအိၣ်နီတမံၤအကျါဒီးကမၤပိၢ်ဖီၣ်ဝဲ, လၢတၢ်န့ၣ်အဃိန့ၣ် လီၤပျံၤဝဲဒၣ်ဒိၣ်မးနီၤ. Before going and stabbing an Israeli. ဒီးပှၤပိာ်မုၣ်တဂၤဝဲအံၤန့ၣ် အလီၤဘၣ်လၢဃိာ်ပူၤလၢမနုၤဃိလဲၣ်နီၤ, အဝဲကဆဲးဝဲဒၣ်အံၣ်စရ့လးအသုးတဝဲ လၢဒီတဝဲလၢအခိၣ်သၣ်ဃံနီၤ, လၢအံၣ်စရ့လးသုးအခိၣ်သၣ်ဃံတဝဲ. In the head. This is Amelia Aloni. ဒီးအဝဲအံၤန့ၣ် Amelia Aloni လၢအမ့ၢ်ဝဲဒၣ် ပှၤဖိသၣ်လၢ Hamas က့ၤဖီၣ်တဝဲ, အိၣ်ဒၣ် 5 နံၣ်လီၤ. အဃိသတးန့ၣ်နီၤ တၢ်ဆီတလဲဝဲဒၣ် ဝဲန့ၣ် ပှၤပျၢ်လီၤက့ၤဒၣ်ပှၤသ့ၣ်တဖၣ်ဒၣ်လဲာ်န့ၣ် ယတူၢ်ဘၣ်တဖဲဘၣ်. အံၣ်စရ့လးန့ၣ် ဘၣ်ပျၢ်လီၤက့ၤဝဲဒၣ်နီၤ ပှၤအၢပှၤသီသ့ၣ်တဖၣ် ပှၤလၢအသးဟ့တၢ် ပှၤလၢကမၤသံတၢ်လၢပှၤကမျၢၢ်မဲာ်ညါဒၣ်လဲာ်ဒ်န့ၣ်သ့ၣ်တဖၣ်နီၤ. ဒီးပှၤသ့ၣ်တဖၣ်အံၤန့ၣ်နီၤ အံၣ်စရ့လးဖီၣ်န့ၣ် တမၤသံဝဲအီၤဘၣ်, တမၤတရီတပါဝဲအီၤဘၣ်, တမၤပယွဲၢ်ဝဲအီၤဘၣ်, ဒ်သိးပှၤအဂၤကိးပသူထီၣ်ဝဲဒၣ်လၢ အံၣ်စရ့လးမၤနၢၤမၤဃၣ်တၢ် တမၤဝဲဒၣ်ဒ်န့ၣ်ဘၣ်မ့ၢ်ဧါ. မ့မ့ၢ်တခီန့ၣ် ဟ့ၣ်ဝဲဒၣ်တၢ်ပျဲလၢ fair trial ကလဲၤထီၣ်လၢကီၢ်ဘျီတဝဲနီၤ. ဒီးတၢ်မ့ၢ်ထံၣ်န့ၢ် ပှၤအုၣ်ကီၤမ့ၢ်အိၣ်ဝဲဒၣ်လၢတၢ်ထံၣ်န့ၢ်လၢအတၢ်ကမၣ်အိၣ်မးန့ၣ် နုာ်လီၤဘၣ်လၢဃိာ်နီၤ. အဃိန့ၣ်ဒီး it's not fair နီၤ. လၢန့ၣ်တခီဒ်န့ၣ် ပှၤလၢတၢ်ကမၣ်တအိၣ်ဘၣ် ဖိဒံဖိသၣ်တဝဲ, လံတခီဒ်န့ၣ် ပှၤလၢအအၢအသီလၢအမၤကမၣ်ကွီၢ်မ့ၢ်နီၤ. ဒီးဆူညါတဂၤအံၤန့ၣ် အဝဲအံၤန့ၣ် This is Nafaz Hamad, who was Nafaz Hamad နီၤ. ဒီးအတၢ်ကမၣ်အိၣ်စ့ၢ်ကီးလၢအဘၣ်လီၤဘၣ် found guilty and sentenced to 12 years in prison for stabbing her Jewish neighbor in front of her children. အဆဲးဝဲဒၣ် အဝဲန့ၣ် Jewish neighbor နီၤ, စံးတၢ်န့ၣ် ပှၤအိၣ်လၢဟံၣ်ခီၣ်ထံးလၢအကဲဒၣ်ပှၤယူဒၤဖိနီၤ, လၢအဖိအမဲာ်ညါလီၤ. တၢ်ပိာ်မုၣ်ဂၤန့ၣ် ဆဲးဝဲဒၣ်ပှၤယူဒၤဖိ လၢအဝဲန့ၣ် အကစၢ်အဖိအမဲာ်ညါလီၤ. အဃိသတးန့ၣ် နဘၣ်သးဟ့ညါတၢ်ဆံးဒိၣ်လဲၣ်နီၤ, ဒီးတၢ်သးဟ့ဝဲန့ၣ်နီၤ တုၤဒၣ်လဲာ်လၢအဝဲသ့ၣ်န့ၣ် ပာ်ကဖၢလၢသးလၢအမၤဘၣ်တၢ်အၢတၢ်သီဒ်နီၤ, လီၤပျံၤဒိၣ်မးနီၤ. အဃိန့ၣ် အလီၤဘၣ်ဒၣ်အဃိ 12 နံၣ်လီၤ ပှၤဘၣ်ပျၢ်လီၤက့ၤအီၤ. ကဲ, ပှၤလၢ Hamas ပျၢ်လီၤဖဲအီၤဒ်န့ၣ် This is Raz Asher and Aviv Asher. They're toddlers. ဒီးပှၤခံဂၤန့ၣ် 2 နံၣ်လီၤ. Hamas က့ၤဖီၣ်ဝဲ နဆိကမိၣ်စၢ်ကွၢ်, က့ၤဖီၣ်ဝဲဒၣ်ပှၤ 2 နံၣ်ဖိလီၤ. Aviv is 2, and she's learning how to potty train. This is Mara Bakir, who stabbed a police officer. ဒီးအဝဲန့ၣ်နီၤ Mara Bakir စ့ၢ်ကီး မ့ၢ်စ့ၢ်ကီးဝဲဒၣ် တၢ်မုၢ်ပှၢ်တဂၤလၢဆဲးစ့ၢ်ကီးဝဲဒၣ် အဝဲန့ၣ် police officer while trying to take his weapon. This is Karen Munder and her 9-year-old son, Ohad. ဒီးအဝဲအံၤန့ၣ်နီၤ Karen Munder ဒီးအဖိခွါ 9 နံၣ်ဖိလၢ Hamas က့ၤဖီၣ်ဝဲဒၣ်. Karen teaches kids with special needs. ဒီးအဝဲမ့ၢ်သရၣ်မုၣ်တဂၤလၢအသိၣ်လိဝဲဒၣ်ဖိသၣ်လၢအအိၣ်ဝဲဒၣ်ဒီးတၢ်လိၣ်ဘၣ်လီၤဆီ. There is no moral comparison. အဃိသတးန့ၣ်မ့ၢ်နီၤ လီၤသးဘၣ်ဒိနီၤ နထိၣ်တြီၤတသ့ဘၣ်နီၤ ကွၢ်ဝဲဒၣ်လၢဟီၣ်ခိၣ်ချၢပှၤဒူၣ်ကိးပသူထီၣ်နီၤ အံၣ်စရ့လးမ့ၢ်ပှၤမၤသံတၢ် အံၣ်စရ့လးဂုာ်န့ၢ်ပှၤဟီၣ်ခိၣ် ဘၣ်ဆၣ်ဒီးနကွၢ်လၢသကဲာ်ပဝးတခီဒ်န့ၣ် ပှၤလၢအအိၣ်ဒီးတၢ်အၢတၢ်သီ evil နီၤ သကဲာ်ပဝးလၢ အလၢပှဲၤဒီးတၢ်အၢတၢ်သီတၢ်ခံးတၢ်နၤအီၤဒ်န့ၣ် ကဲဂၤဒီးပှၤလၢ Palestine တဒူၣ်နီၤ အဃိန့ၣ် အံၣ်စရ့လးန့ၣ် တမ့ၢ်စ့ၢ်ကီးလၢအအိၣ်ဘၣ်ဒၣ်မုၢ်နီတဘျီဘၣ်နီၤ အံၣ်စရ့လးန့ၣ်နီၤ မ့ၢ်အဲၣ်ဒိးအိၣ်ဝဲဒၣ်လၢအမုၢ်န့ၣ် အိၣ်ဝဲဒၣ်တသ့ဒၣ်လဲာ်မးဘၣ် ဘၣ်မနုၤဃိလဲၣ် ထီဘိန့ၣ် Hamas သ့ၣ်တဖၣ်ခးလီၤဝဲဒၣ်မနုၤသးလီၤ ထီဘိန့ၣ် ခးလီၤဝဲဒၣ်မနုၤသးလီၤ အဃိသတးန့ၣ်နီၤ တၢ်အိၣ်သးဝဲအံၤန့ၣ်နီၤ အဝဲန့ၣ် မ့ၢ်တၢ်လီၤသးဘၣ်ဒိနီၤ အံၣ်စရ့လးတဝဲန့ၣ် ဘၣ် defense နီၤ ဘၣ်ဒုးဝဲဒၣ်တၢ်နီၤ လၢအထံကီၢ် လၢအဆံးဆံးဖိ တစဲးဖိဝဲအံၤလၢအဒုၣ်ဒါနီၤ လၢအကဝီၤဃာ်ခဲလၢာ်အကျါနီၤ အဃိသတးန့ၣ် မ့တမ့ၢ်လၢအဝဲန့ၣ် ကစၢ်ယွၤဘၣ်န့ၣ် တၢ်ဝဲအံၤကဲထီၣ်တသ့ဘၣ်နၤနီၤ မ့တမ့ၢ်လၢကစၢ်ယွၤ နဆိကမိၣ်စၢ်ကွၢ် ထံကီၢ်ဖဲလဲၣ်ဘ့ၣ်လၢဟီၣ်ခိၣ်ချၢ ထံကီၢ်ဖဲလဲၣ်ဘ့ၣ်လၢဟီၣ်ခိၣ်ချၢလၢပှၤဆၢထၢၣ်ထီဒါဝးဝးဒ်လၢ အအိၣ်ဆၢထၢၣ်ဝဲဒၣ်န့ၣ်လၢမုၢ်မဆါတနံၤညါအံၤလဲၣ် နကွၢ်စၢ်ဝဲကီၢ်ပယီၤဒၣ်လဲာ် ကီၢ်ပယီၤဒၣ်လဲာ်နီၤ ထံဒိၣ်ကီၢ်လဲၢ်မးန့ၣ် တ pay attention လၢၤဘၣ် UN သ့ၣ်တဖၣ်န့ၣ် ခဲကဲအံၤန့ၣ် အီနီၤ အဲၣ်ဒိးဝဲဒၣ်လၢ အံၣ်စရ့လးကပတုာ်တၢ်ခးလီၤနီၤ ပှၤသံဒိၣ်မးလၢ Gaza ဒ်ဘၣ် UN သ့ၣ်တဖၣ်အခဲဝဲဒၣ်ပှၤသံအါဆံးအါဆံးအါတခဲဘၣ်နီၤ လၢကီၢ်ပယီၤန့ၣ် ပှၤသံဒီဒူၣ်နီၤ ခဲကဲအံၤန့ၣ် လၢကရံၣ်နံၣ်ကီၢ်စဲၣ်န့ၣ် ပှၤဃ့မှံဟးဖျိးနီၤ ဘၣ်လဲၤဃ့အိၣ်လၢဝဲန့ၣ် တၢ်လီၢ်ဃါဃၢၤနီၤ တၢ်အီၣ်တၢ်အီတဝဲန့ၣ် ဘၣ်ဒိသန့ၤဒၣ်လၢပှၤဟ့ၣ်မၤဘူၣ်ဝဲအဖီခိၣ်လီၤနီၤ. အဃိန့ၣ်နီၤ အဝဲန့ၣ်မ့ၢ်ကွၢ်ဝဲဒၣ်အံၣ်စရ့လးဝဲန့ၣ် လီၤဘီလီၤမုၢ်ဝဲဒၣ်ဒိၣ်နီၢ်မးနီၤ လၢတၢ်အိၣ်သးဝဲအံၤနီၤ. ကဲ လၢပတဲဝဲဒၣ်ခဲဆၢကတီၢ်န့ၣ်နီၤ ယအဲၣ်ဒိးတဲဘၣ်ဃးဝဲဒၣ်ဒီး UAE နီၤ United Arab Emirates လၢအမ့ၢ်စ့ၢ်ကီးဝဲဒၣ် ထံကီၢ်တဘ့ၣ်လၢအထူးတီၤဝဲဒၣ်လၢရ့ၣ်နီၣ်သိတဝဲနီၤ. နမ့ၢ်လဲၤဟးလၢ United Arab Emirates န့ၣ်နီၤ နကထံၣ်ဘၣ်ဒၣ်ပီၣ်လဲၣ်နီၤ ပီၣ်လဲၣ်လါဟ့ဝဲအံၤဒီး နမ့ၢ်ကွၢ်ဆိလၢပီၣ်လဲၣ်ပူၤန့ၣ် နကထံၣ်ဘၣ်စ့ၢ်ကီးဝဲဒၣ်လၢ တၢ်ခူထီၣ်ဝဲဒၣ်ရ့ၣ်နီၣ်သိနီၤ. ဒီးတၢ်ခူထီၣ်ဝဲဒၣ်ရ့ၣ်နီၣ်သိလၢအဝဲန့ၣ် ပီၣ်လဲၣ်ခံဒါကန့ၣ်မ့ၢ်နီၤ. အဃိသတးန့ၣ် တၢ်ခူထီၣ်ဝဲဒၣ်ရ့ၣ်နီၣ်သိဒီးအဝဲသ့ၣ်န့ၣ်နီၤ တနံၣ်ညါအံၤန့ၣ် UAE န့ၣ် အဝဲတူၢ်လိာ်ဝဲဒၣ် UN Summit လၢတၢ်ကတိၤဘၣ်ဃးဝဲဒၣ် climate change နီၤ ဘၣ်ဃးဝဲဒၣ်လၢမူခိၣ်ကလံၤသီဂီၤဆီတလဲသ့ၣ်မတၤသ့ၣ်နီၤ. ဒီး UAE လၢအမ့ၢ်ဝဲဒၣ် Arab နီၤ Arab Muslim ထံကီၢ်တဘ့ၣ်လၢအလဲၤထီၣ်လဲၤထီတဝဲန့ၣ်နီၤ အတၢ်ပညိၣ်လၢအတူၢ်လိာ်ဝဲဒၣ် UN climate change summit ဝဲအံၤန့ၣ်နီၤ ဒ်သိးကသ့န့ၢ်ဘၣ်စ့ၢ်ကီးဝဲဒၣ်တၢ်ခွဲးတၢ်ယာ်လၢဘၣ်ဃးလၢတၢ်ကူၣ်လဲၤမၤကၤဝဲဒၣ်ရ့ၣ်နီၣ်သိစ့ၢ်ကီး. ဘၣ်ဆၣ်ဒီးနီၤ ထံကီၢ်တဘ့ၣ်န့ၣ် တအိၣ်မူဝဲဒၣ်ဒ်သိး အစံးကတိၤဝဲဒၣ်အသိးဘၣ်. ဘၣ်မနုၤဃိလဲၣ်နီၤ အဝဲအံၤန့ၣ် ရ့ၣ်နီၣ်သိ စက်ရုံသ့ၣ်တဖၣ်လၢပီၣ်လဲၣ်ပူၤန့ၣ်နီၤ နထံၣ်ဧါမ့ၢ်ဧါ မ့ၣ်အူခးထီၣ်ဝဲဒၣ်မ့ၣ်အူဒီးအဝဲန့ၣ်ခုထီၣ်ဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ်လၢနီၤ ဒ်သိးရ့ၣ်နီၣ်သိလၢအဃံးအမူသ့ၣ်တဖၣ်န့ၣ်နီၤ ဒွဲၣ်ကွံာ်ဝဲဒၣ်ဒ်န့ၣ်မ့ၢ်နီၤ. ဒီးတဲဝဲဒၣ်အဝဲန့ၣ် နဒွဲၣ်ကၢ်န့ၣ်အနၢလီၤမ့ၢ်ဧါနီၤ. ဒီးလၢပီၣ်လဲၣ်ပူၤနာ်က့ကလံၤဆီၣ်ဘျီဒ်တဲဝဲဒၣ် ကလံၤတခါအံၤန့ၣ်နီၤ အိၣ်ဝဲဒၣ်ဒီး toxic နီၤ တၢ်စုၣ်တၢ်ပျၢ်တဝဲဒီးလီၤဘၣ်ယိၣ်ဝဲဒၣ်လၢ ထံကီၢ်လၢအအိၣ်ဘူးဝဲဒၣ်လၢဖဲန့ၣ် ဒ်သိးအမ့ၢ်ဝဲဒၣ် Iraq, Iran, Kuwait နီၤ ထံကီၢ်သ့ၣ်တဖၣ်မ့ၢ်ဂ့ၤဒီး မုၢ်ထီၣ်တၢ်ကသးထံကီၢ်သ့ၣ်တဖၣ်နီၤ ခီဖျိလၢ အဝဲသ့ၣ်မ့ၢ်ထံကီၢ်လၢအိၣ်ဘူးလိာ်သးမ့ၢ်ဧါ ဒီးဒ်န့ၣ် ဂာ်သဝံတခါအံၤလၢအတလၢ်လီၤသးလၢကလံၤကျါန့ၣ်နီၤ မ့ၢ်ဝဲဒၣ်တၢ်လီၤဘၣ်ယိၣ်လၢ United Arab Emirates ထံဖိကီၢ်ဖိလၢအကကွဲၢ်သ့ၣ်တဖၣ်အဂီၢ်မ့ၢ်ဂ့ၤ ဒီးထံကီၢ်လၢအအိၣ်ဘူးဝဲဒၣ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. ဒီး ဖဲအံၤန့ၣ်နီၤ ဖဲလၢပကတိၤတၢ်ဆၢကတီၢ်န့ၣ် ပထံၣ်ဘၣ်စ့ၢ်ကီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢ Elon Musk နီၤ Elon Musk လၢအမ့ၢ်ဝဲဒၣ်အမဲရကၤပှၤထူးတီၤဒိၣ်ကတၢၢ်တဂၤဝဲအံၤ ခဲအံၤန့ၣ် အဝဲလဲၤဟးဝဲဒၣ်လၢ Gaza ဒီးလဲၤဟးဝဲဒၣ်လၢအံၣ်စရ့လး ဒီးလဲၤထံၣ်လိာ်ဝဲဒၣ်သးလၢ Netanyahu လၢအမ့ၢ်ဝဲဒၣ် အံၣ်စရ့လး Prime Minister ကိတိာ်ခိၣ်ကျၢၢ်တဝဲ ဒီး Elon Musk တဝဲန့ၣ် တဲဒၣ်လၢတၢ်ဒုးတၢ်ယၤမ့ၢ်ဝံၤန့ၣ် အဝဲကဘှီထီၣ်က့ၤဝဲဒၣ် Gaza န့ၣ်လီၤ. အဃိန့ၣ် ယထံၣ်ဘၣ်ဝဲဒၣ်လၢ ယကွၢ်ဝဲဒၣ်လၢတၢ်ကစီၣ်ပူၤနီၤ ဒီး ကလၤဝါ ပှၤမၤတၢ်ကစီၣ်လၢဒ်သိး အ interview ဒၣ်ပှၤသ့ၣ်တဖၣ်ဒီး အဝဲသ့ၣ်ကတိၤသကိးတၢ်န့ၣ် ပှၤလၢအဆီၣ်ထွဲဒၣ် Palestine သ့ၣ်တဖၣ် တဲဒၣ် Palestine န့ၣ် ဘၣ်အိၣ်ဝဲဒၣ်ဒ်သိးလၢ တၢ်ဒုးဃၣ်အလီၢ်နီၤ concentration camp အတၢ်အိၣ်မူန့ၣ် တၢ်မုၢ်လၢ်တအိၣ်ဘၣ် ဘၣ်အိၣ်ဒီးတၢ်ပျံၤတၢ်ဖုးဒံးဒံးဘၣ်သ့ၣ်တဖၣ်နီၤ. ဒီးနက့ၤကွၢ်က့ၤဒၣ်တနံၤတနံၤန့ၣ် UN ဟ့ၣ်လီၤညါစ့သ့ၣ်တဖၣ်လၢ အကကွဲၢ်ညါလၢ Palestine သ့ၣ်တဖၣ်အဂီၢ်နီၤ. ဒီး Palestine သ့ၣ်တဖၣ်အိၣ်တၢ်လီၢ်န့ၣ်မးန့ၣ်နီၤ ကိးလၢ concentration camp ဘၣ်ဆၣ်ဒီးယပျးန့ၢ်သုအဂီၢ်နီၤ အိၣ်ဒီး heater heater ဒၢထီသ့ၣ်တဖၣ် ကျဲမုၢ်ကျဲကပိာ်န့ၣ် ဂ့ၤခဲလၢာ်ခဲဆ့လီၤနီၤ. တၢ်လၢအကိးဝဲဒၣ်လၢ refugee camp န့ၣ် ကဲနီၣ်ဆိဝဲဒၣ်လၢတၢ်အိၣ်တၢ်အိၣ်ထဲန့ၣ်အပတီၢ်ညါနီၤ. အဃိန့ၣ် ဆိကမိၣ်သးနီၤ တၢ်လၢဟီၣ်ခိၣ်ချၢဝဲအံၤန့ၣ်နီၤ ပှၤလၢအခဲဒၣ်သ့ၣ်တဖၣ်န့ၣ် အခဲဒၣ်ပှၤလၢအအဲၣ်ဒိးခဲလီၤနီၤ. တမ့ၢ်အခဲဝဲဒၣ်လၢပှၤလၢအဘၣ်ကီဘၣ်ခဲဘၣ်ဖှီၣ်ဘၣ်နးသပှၢ်တၢၢ်ဘၣ်. မ့မ့ၢ်ဘၣ်ဖုပှၤလၢအခဲဝဲဒၣ်ပှၤဘၣ်ကီဘၣ်ခဲဘၣ်ဖှီၣ်ဘၣ်နးသပှၢ်တၢၢ်န့ၣ်နီၤ ကဲ အတဲဝဲဒၣ်လၢ Palestine သ့ၣ်တဖၣ်အိၣ်ဝဲဒၣ်လၢတၢ်ဒုးဃၣ်ကန့ၣ် 15 နံၣ် ဒီပုၢ်ဝဲၢ် ဒဲကဝီၤတဝဲလၢကီၢ်ဆၢဝဲန့ၣ် အိၣ်ဝဲဒၣ်ပှဲၤနံၣ်လံလဲၣ်နီၤ. နတၢ်အီၣ်တၢ်အီလၢနအီၣ်လၢဒဲကဝီၤန့ၣ် နမ့ၢ်လဲၤဒုးအီၣ်ဝဲဒၣ်ပှၤ Palestine ဖိန့ၣ် အကဘီနီဆိဒံးနီၤ. ပှၤ Palestine ဖိအိၣ်တၢ်လီၢ်န့ၣ် နထိၣ်သတြီၤဒီးပဒဲကဝီၤမးတသ့နီတစဲးဘၣ်နီၤ. အဃိန့ၣ် အါစုအါဘျီန့ၣ်နီၤ ပကွၢ်ဝဲဒၣ်နီၤ ဟီၣ်ခိၣ်ဘီမုၢ်ခိၣ်နၢ်သ့ၣ်တဖၣ်နီၤ အဝဲသ့ၣ်တဖၣ်စ့ၢ်ကီးန့ၣ် တမ့ၢ်ဝဲဒၣ်လၢအမ့ၢ်ဝဲဒၣ်ပှၤလၢမၤတၢ်တီတၢ်လိၤစ့ၢ်ကီးဘၣ်. အဝဲသ့ၣ်မၤတၢ်လၢအမံၤဒိၣ်သၣ်ဒိၣ်အဂီၢ်ဒီး မၤဝဲဒၣ်တၢ်လၢအတၢ်ကရၢကရိကန့ၢ်ဘၣ်စ့အဂီၢ်လီၤမ့ၢ်နီၤ. ယထံၣ်ဝဲဒၣ်ဒ်န့ၣ် ဘၣ်မနုၤဃိလဲၣ်နီၤ ဒဲကဝီၤအူသူၣ်လီၤသးလၢဝဲန့ၣ် Africa မ့ၢ်ဂ့ၤ ဒီးလၢယိၤကီၢ်ဆၢမ့ၢ်ဂ့ၤသ့ၣ်တဖၣ်န့ၣ် နးဒိၣ်န့ၢ်ဒံး Palestine သ့ၣ်တဖၣ်လၢအကၠါကၠါနီၤ. တဘၣ်ဆိကမိၣ်လၢန့ၢ်ဘၣ်စ့လၢအကကွဲၢ်တဂ့ၤနီၤ. ကိးဘျီဒဲန့ၣ် ပနၢ်ဟူလၢဒဲကဝီၤန့ၣ် ပှၤဖၠးတၢ်အီၣ် UN တဲတၢ်အီၣ်တလၢဘၣ် တၢ်အီၣ်တလၢဘၣ် တၢ်အီၣ်တလၢဘၣ် ပှၤဒုးအီၣ်ဝဲမတၤဒ်လဲၣ်. ပှၤဒုးအီၣ်ဝဲဒၣ်မ့ၢ်ဃုသးလၢအပှ့ၤဘၣ်ကတၢၢ် ဒီးအဝဲန့ၣ် ပှၤဟ့ၣ်ဝဲဒၣ် တၢ်အီၣ်တၢ်အီသ့ၣ်တဖၣ်န့ၣ်ဧါ, နပှ့ၤလၢ market ပူၤလၢအပှ့ၤဘၣ်ကတၢၢ်လၢပှၤကဒုးအီၣ်နီၤဆိလၢဆၣ်ဖိကီၢ်ဖိပတီၢ်, နထံၣ်ဝဲဒၣ်လၢ မဲဆီး market ပူၤန့ၣ် ပှၤဆါဝဲဒၣ်ညၣ်အုၣ်လၢပအိၣ်လၢဒဲကဝီၤပအီၣ်ခါန့ၣ် နီတဘျီဘၣ်. ညၣ်အုၣ်ကန့ၣ်န့ၣ် ပနၢဘၣ်ထံမးပဘီၣ်ဒံးအဃိသတးန့ၣ်နီၤ အတဖဲနီတစဲးဘၣ်နီၤ. အဝဲန့ၣ် ယမ့ၢ်ဆိကမိၣ်ဝဲဒၣ်ဒီးယမ့ၢ်ကွၢ်ဝဲဒၣ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ တၢ်လၢပကဲပှၤဟီၣ်ခိၣ်ဖိပှၤကညီန့ၣ် ပဘၣ်အိၣ်ဒီးပထံပကီၢ်ဒီး ဘၣ်စံၣ်ညီၣ်ဆၢတဲာ်ပဘူၣ်ပတီၢ်မ့ၢ်နီၤ. ပမ့ၢ်တအိၣ်ဒီးပထံကီၢ် ပမ့ၢ်တစံၣ်ညီၣ်ဆၢတဲာ်ပဘူၣ်ပတီၢ်ဒီး ကွၢ်လၢပှၤကဒုးအီၣ်ပှၤန့ၣ် ပဘၣ်အီၣ်လီၤ ပတဲအါဒၣ်တသ့ဘၣ်မ့ၢ်ဧါနီၤ. နာ်က့ပှၤကညီအထံကီၢ်အိၣ်ကသ့ဧါတသ့ဧါဒ်န့ၣ်နီၤ ယတလိၣ်တဲအါဒၣ်လၢၤဘၣ်နီၤ. အဃိသတးန့ၣ် အဝဲန့ၣ်တနံၤညါအံၤန့ၣ် မ့ၢ်ဝဲဒၣ်တၢ်လၢဟ့ၣ်ခီဟ့ၣ်နီၤဝဲဒၣ်သ့န့ၣ်လီၤ. ဟါလၢအဂ့ၤ ဒိၣ်မုၢ်ဖိ တၢ်ဘျုးလၢနဟဲပှဲၤထီၣ်ကဒီး, ဒိၣ်မုၢ်ဖိမၤတပ့ၢ်အါကြီဘၣ်နီၤ မဲာ်ချံဆါနီၤ. I don't know why some Karen people support Palestinian. They post on TikTok. They have nothing to speak about their people. Why they speak to for Palestinian? See နီၤ, အဝဲန့ၣ်လီၤနီၤ. ဘၣ်မနုၤဃိလဲၣ် တၢ်လၢပှၤသးစၢ်သ့ၣ်တဖၣ်ဟဲဒိၣ်ထီၣ်လၢအမဲရကၤဖဲ အထံၣ်လၢ social media ပူၤ ပှၤမၤအီၤန့ၣ်မၤပိာ်အခံလီၤ. တၢ်လၢအဂံၢ်ခီၣ်ထံး တၢ်လၢအမၤသးလၢအနီၢ်ကီၢ်န့ၣ် အဝဲသ့ၣ်န့ၣ် တသ့ၣ်ညါဘၣ်, မ့တမ့ၢ်အတလ့ၣ်လၤဝဲဘၣ်. ဒီးအဝဲသ့ၣ်တဖၣ်န့ၣ် တၢ် brainwash အဝဲသ့ၣ်လၢ social media နီၤ. အဃိသတးန့ၣ် ပလီၢ်သးလၢပဒံးပဖိသ့ၣ်တဖၣ်နီၤ ပကဘၣ်သိၣ်လိအီၤတၢ်စံၣ်စိၤတဲစိၤတၢ်မ့ၢ်အတီသ့ၣ်တဖၣ်နီၤ. မ့တမ့ၢ်ဘၣ်ဒီး အဝဲသ့ၣ်မ့ၢ်နၢ်ဟူလၢ social media န့ၣ်နီၤ တၢ်လၢပကဲပှၤကညီတဂၤန့ၣ်နီၤ ပလူၤဝဲဒၣ်တၢ်လၢပှၤအါမ့ၢ်ဧါ. အဃိသတးန့ၣ် တဘျီတခီၣ်ပှၤအါတဝဲန့ၣ် အတဲဒၣ်န့ၣ် အမ့ၢ်ကမၣ်ဒၣ်လဲာ်ပှၤလူၤဝဲဒၣ်လီၤနီၤ. အဃိသတးန့ၣ်နီၤ မ့ၢ်တၢ်လၢအလီၤပျံၤဝဲဒၣ်ဒိၣ်မးနီၤ. ပှၤကညီဖိသ့ၣ်တဖၣ်လၢအ support ဝဲဒၣ် Hamas သ့ၣ်တဖၣ်န့ၣ်နီၤ တသ့ၣ်ညါဝဲဒၣ်ဘၣ်လၢပှၤသ့ၣ်တဖၣ်အံၤန့ၣ်နီၤ အၢဝဲဒၣ်ဆံးအါလဲၣ်နီၤ. နကွၢ်စၢ်မုၢ်ကၢၢ်လီၤလၢ prisoner လၢပှၤပျၢ်လီၤသ့ၣ်တဖၣ် တမ့ၢ်ပှၤလၢအလီၤဘၣ်ဃိလၢ ပှၤမၤအၢမၤနးအီၤ လၢတတီတလိၤဘၣ်နီတဂၤဘၣ်. အဃိသတးန့ၣ် နကနၣ်ထံထံဝဲဒၣ်မုၢ်ကၢၢ်နီၤ Palestine သ့ၣ်တဖၣ်တလီၤဆီဒီးအဝဲန့ၣ် ပယီၤသုးမီၤစိရိၤသ့ၣ်တဖၣ်ဘၣ်နီၤ. အဝဲန့ၣ် အတၢ်ဘၣ်လဲၤလဲၤလီၤ အတၢ်ကမၣ်တအိၣ်နီတဘျီဘၣ်နီၤ. အဃိသတးန့ၣ် နလဲၤထိၣ်သတြီၤဝဲဒၣ်နီၤ ထံကီၢ်ဆံးဆံးဖိတဘ့ၣ်ဒီးအဝဲန့ၣ်နီၤ ဒီးအရၣ်အဘီမုၢ်ခဲလၢာ်ခဲဆ့လၢဆၢထၢၣ်ဒီးထီဒါဝဲဒၣ်အီၤနီၤ. ဒီးနမ့ၢ်တဆၢထၢၣ်အိၣ်ဒီးထံကီၢ်ဆံးဆံးဖိဝဲဘၣ်ဒီး တညီဘၣ်နီၤ, တညီဘၣ်နီၤ. ဘၣ်မနုၤဃိလဲၣ် တဘျီခါန့ၣ် Muslim ပၢဝဲဒၣ်နီၤ Islam ဒီးပၢဝဲဒၣ်ဟီၣ်ခိၣ်ဝဲအံၤန့ၣ်နီၤ တဝၢ်ဃၣ်ဃၣ်ညါဖဲန့ၣ်န့ၣ်နီၤ လၢဒီလၢနးလီၤန့ၣ် မၤသံဝဲဒၣ်ပှၤလၢအကကွဲၢ်လဲၣ်နီၤ အဝဲန့ၣ် 200 ဘျဲၣ်ညါ ဆိကမိၣ်စးကွၢ်နီၤ. အဃိသတးန့ၣ် တၢ်ဘူၣ်တၢ်ဘါဝဲန့ၣ်န့ၣ်နီၤ ပှၤလၢအဝဲတၢ်စူၢ်တၢ်နာ်ဝဲန့ၣ်န့ၣ်နီၤ မ့ၢ်အဖးဝဲဒၣ်အကစၢ် အလံာ်စီဆှံဝဲတသ့ၣ်ညါဘၣ်နီၤ မ့ၢ်အရူပိာ်ထွဲဒၣ် ဒ်သိးပှၤ တရူးသရၣ်ရူန့ၢ်အီၤလီၤဒီး ဒ်အတရူးသရၣ်တဲအသ့ၣ်ညါဘၣ်. ဘၣ်ဆၣ်ဒီးနမ့ၢ်ကွၢ်လၢလံာ်စီဆှံန့ၣ် တၢ်သိၣ်လိဝဲဒၣ် တၢ်သူၣ်ဟ့သးဟ့သ့ၣ်တဖၣ်ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ဝဲဒၣ်ဖျိဖျိဖျါဖျါဒီး အဝဲသ့ၣ်တဖၣ် take ဝဲဒၣ် literal လီၤနီၤ. ယကတဲသုသကိးလၢယသ့ၣ်ညါတနီၤလၢအကဲဝဲဒၣ် Muslim န့ၣ်အိၣ် ဟဲသံကွၢ်ယၤ န support ဝဲဒၣ် အံၣ်စရ့လး, ယတဲယ support အံၣ်စရ့လးန့ၣ်န့ၣ် လ့ၤတက့ၤတတဲဃုာ်တၢ်လၢၤဘၣ်နီၤ. အဃိသတးန့ၣ် အိၣ်တနီၤမ့ၢ်နီၤ, တမ့ၢ်လၢအဂၤ ယ best friend သ့ၣ်ဒုးတဆါန့ၣ်ဘၣ်. ဘျီဒ်န့ၣ် ယဆိကမိၣ်စးကွၢ်မ့ၢ်နီၤ, ယတမ့ၢ်ပှၤအံၣ်စရ့လးဘၣ်နီၤ, န support လီၤအံၣ်စရ့လးမးန့ၣ် အဝဲသးဟ့နၤထဲန့ၣ်ညါဒံးနီၤ. အဃိသတးန့ၣ် နမ့ၢ်ကဲဘၣ်ဖုပှၤအံၣ်စရ့လးန့ၣ်နီၤ, မုၢ်ကၢၢ်န့ၣ် အဝဲန့ၣ် Palestine မုၢ်လၢပှၤပျၢ်လီၤအကျါတဂၤန့ၣ် ဆဲးသံဝဲဒၣ်ပှၤအံၣ်စရ့လးလၢအကစၢ်အဖိအမဲာ်ညါလီၤနီၤ. တၢ်သးဟ့န့ၣ်နီၤ ထဲန့ၣ်ပတီၢ်ညါနီၤ, တၢ်သူၣ်ဟ့သးဟ့လၢအဝဲန့ၣ် တၢ်ကိးပူၤန့ၣ်နီၤ. Sun solar storm in 2025 ဘၣ်ဃုသ့ၣ်ညါဆိဝံၤမးမ့ၢ်နီၤ. Okay, ဒီပုၢ်ဝဲၢ်တၢ်ဘျုးဒိၣ်နီၢ်မးနီၤ, တနံၤညါအံၤဒ်ကမ့ၢ်ဒၣ်ပှဲၤလီၤနီၤ, ခီဖျိလၢယမဲာ်ချံအီၤဒီးအဆါနီၤ, မဲာ်ချံဂၤမ့ၢ်ဆါန့ၣ် ခိၣ်သးဃံဆါဃုာ်က့ၤ, မ့ၢ်ဝံၤန့ၣ် ကိးယူၤဆါက့ၤအဃိန့ၣ်နီၤ, တၢ်ကစီၣ်ကမ့ၢ်ဒၣ်ပှဲၤအံၤနီၤ, နၤလၢအဂ့ၤ သုကဟ့ၣ်ယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်နီၤ.